ဟါလၢအဂ့ၤ ဟါလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ ကိးဒံကိးဂၤ စံးဘျုးသုအဒိၣ်အါန့ၣ်လီၤ. တၢ်ကစီၣ်တခါအံၤန့ၣ် လၢကီၢ်ကၠီၣ်တဲၣ်ပူၤနၤဧၢ မၤဒီးဝဲဒၣ်လံ လၢကီၢ်ကၠီၣ်တဲၣ်ပူၤ အဝဲဒၣ်တၢ်ကစီၣ်ခိၣ်တီစံးဝဲ သီခါဖးဒိၣ်တပၤ မၤတရီတပါဝဲဒၣ်တပှဲၤဖိ ဒီးဒိပာ်ဝဲဒၣ် clip video န့ၣ်လီၤ. ကဖးဝံၤဒီပုၢ်ဝဲၢ်လၢအဂ့ၢ်အကျိၤတက့ၢ်ဖိ ဒီးတၢ်ပှၤတဲမးမးလဲၣ်, နမၤဂ့ၤတၢ်မ့ၢ်တသ့ဧါ နမၤဟးဂီၤတၢ်ဘူၣ်တၢ်ဘါတဂ့ၤ, နအိၣ်လၢဖၠါလၢအမံၤဒိၣ်သၣ်တုၤအပူၤ, ပှၤပာ်ဒိၣ်ပှၤကဲပှၤလဲၤမၤဘူၣ်ပှၤဘါလီၤနၤ, ဒီးနမၤဟးဂီၤက့ၤ တၢ်ဘီ လုၢ်အလၢ်သကဲးပဝး အထူသနူ အတၢ်ဂ့ၤတၢ်ဝါ, အဝဲန့ၣ်ဒုးပှၤတဖီၣ်နၤဘၣ်ဒုးစှၤဒံး ကဃုဝဲဒၣ်မၤအိၣ်မကီၢ်ဖုလဲၣ်န့ၣ်, အဝဲဒၣ်အံၤန့ၣ် ကွဲးဝဲဒၣ်ကအံၤလၢ ခးစိးနီၤ ပာ်လီၤဝဲစှၤကိးမံၤနံၤဒံးလီၤ. ဒီးကွဲးဝဲဒၣ်ကအံၤ สุดเฉา จับพระครู พระมหาวัดดัง ย่านเจริญกรุง ขืนใจเณร ลวงถ่ายคลิปลับ ค้นกุฏิ อุปกรณ์พนัน ถุงยาง สารพัดสิ่งที่ต้องห้าม สงฆ์ห้ามมี ที่นี่มีครบ นำสึกส่งเข้าคุก နၢ်ပၠးဝဲ, တဲဝဲဒၣ် ပှၤလီၤသအုးသပှၢ်လီၤဘၣ်အၢလီၤ သးဘၣ်အၢလီၤ တသံၣ်ဘ့ၣ်သံၣ်ကုဒိၣ်မး တဲဝဲဒၣ်နီၤ, ပကီၢ်လဲၤဖီၣ်ဝဲဒၣ်သီခါဖးဒိၣ်တပၤလၢ ဖၠါတဖျၢၣ်လၢအမံၤဒိၣ်ကိးဝဲဒၣ်လၢ เจริญกรุง တၢ်လၢ พระครู พระมหา ဒုး ကဘၣ်မ့ၢ်ဝဲသီခါဖးဒိၣ် မ့တမ့ၢ်သီခါဖးဒိၣ် အဆၢလၢ်တဂၤန့ၣ်လီၤနီၤ. ဒီးတဲဝဲဒၣ်တၢ်မၤတရီတပါဝဲဒၣ် တပှဲၤဖိလၢအကၤတၢ်ဘီဖဲန့ၣ်န့ၣ် တစှၤဂၤဘၣ်, တစှၤဂၤလံဘၣ်နီၤ. တၢ်ကစီၣ်ဒီးမ့ၢ်အဟးထီၣ်ဒ်လဲၣ်ဃီဒီး ပှၤသ့ၣ်ညါဒ်လဲၣ်ဃီဒီး ပတသ့ၣ်ညါဘၣ်. ဒီးတကးဒံးဘၣ် အဝဲဒၣ်အိၣ်ဒီးတၢ်အဖျီၣ်သ့ၣ်တဖၣ် ပှၤလၢပှၤပိာ်ခွါသူအီၤဝဲဒၣ်န့ၣ် ပကီၢ်လဲၤဃိဝဲဒၣ် အလီၢ်မံလီၢ်ဂဲၤ ကၠီၣ်တဲၣ်ကိးဝဲလၢကူးတံာ် သီခါမံတၢ်အလီၢ်န့ၣ် သီခါတပၤပၤဒီး အဝဲ အတၢ်မံလီၢ်အိၣ်တဖျၢၣ်တဖျၢၣ်တဖျၢၣ် ပှၤတ့န့ၢ်အီၤဒ်န့ၣ် ဒီးဝဲလံၣ်ဝဲကလံၣ်ဝဲဒၣ်ပှၤဖိဒံဖိသၣ်လၢအမ့ၢ်တပှဲၤဖိသ့ၣ်တဖၣ်န့ၣ် လဲၤမံဃုာ်ဝဲဒၣ် ပတဲလိၤလိၤ တၢ်ကတိၤဃီဒီး တအဲၣ်မုာ်ဘၣ်မး ပတဲလၢ ကိးဝဲဒၣ်တပှဲၤဖိသ့ၣ်တဖၣ်မၤဆူၣ်ဝဲဒၣ်ပှၤဖိသၣ်ပိာ်ခွါအခံ ဒီးဖဲန့ၣ် တၢ်ပာ်ဖျါထီၣ်အသးတဘျီဃီန့ၣ်မ့ၢ် ပှၤသူၣ်က့သးပှၢ်မ့ၢ် မတၤတဂၤလဲၣ်မ့ၢ် ပှၤမိၢ်ပှၤပၢ်သ့ၣ်ညါဘၣ် တၢၣ်ဝဲဒၣ်ပၢၤကီၢ်န့ၣ် ပၢၤကီၢ်လဲၤဃိဝဲဒၣ်မံလီၢ်သ့ၣ်တဖၣ်န့ၣ် ထံၣ်ဝဲဒီးတၢ်တၤကျိၣ်တၤစ့အတၢ်ပီးတၢ်လီဒီးတၢ်ဖျီၣ်သ့ၣ်တဖၣ် အိၣ်အါအါဂီၢ်ဂီၢ်လီၤ. နီၢ်တၢ်လၢ အဝဲဒၣ် သီခါတဘၣ်သူဝဲဘၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့လၢ သီခါဖးဒိၣ်တပၤအံၤအလီၢ်မံန့ၣ်လီၤ. နီၢ်တၢ်ကစီၣ်ကအံၤ ယတအဲၣ်ဒိးတဲဘၣ် အဟးဂီၤတၢ်ဘူၣ်တၢ်ဘါ ဘၣ်ဆၣ်သနာ်က့ ပှၤပျၢ်လီၤဝဲလၢကီၢ်ကၠီၣ်တဲၣ်ဒီတဘ့ၣ်ညါ ဆိသးပတဲဒ်အကဘၣ်လီၤမးနီၤ. အဝဲဒၣ်မ့ၢ်သီခါလၢအတဂ့ၤဘၣ် အသစ္စာဖောက် အကံးလဲၣ်အိၣ်ဒံး တၢ်လၢနကံးလဲၣ်အိၣ်န့ၣ် နတူၢ်မ့ၢ်တန့ၢ်ဘၣ် တလိၣ်လဲၤကၤထီၣ်တၢ်ဘီဘၣ်. ဟးဂီၤတၢ်ဘူၣ်တၢ်ဘါ ဒီးဟးဂီၤစ့ၢ်ကီး ပှၤကမျၢၢ်ဖိလၢလဲၤမၤဘူၣ်နၤသ့ၣ်တဖၣ်အသူၣ်အသး ဒီးလၢအကတၢၢ်န့ၣ် တၢ်ကစီၣ်တဲဝဲဒၣ်လၢပၢၤကီၢ်ဖီၣ်ထံၣ်အီၤ မၢသီခါဖးဒိၣ်လၢအဖီခိၣ် ရီကွံာ်န့ၢ်အီၤတၢ်ဘီဒီး ပှၤဆှၢဃီၤဝဲဒၣ်လၢ ဃိာ်ပူၤန့ၣ်လီၤ. တဲဝဲဒၣ်ကဘၣ်မ့ၢ်ဝဲဒ်အံၤဧါ. အဃိန့ၣ် အမဲာ်နါတပာ်ဖျါဘၣ်, တၢ်ပှၤတပာ်ဖျါ ယ censor န့ၢ်ဝဲနီၤ. လၢ clip အပူၤန့ၣ် အိၣ်ဒီးတၢ်သမံသမိး video ကနၣ်လီၤ. နကနၣ်ကွၢ်န့ၣ် အၢၣ်လီၤဝဲဒၣ်မဲာ်မဲာ်က့ၤ, တၢ်တုၤလၢပှၤထံၣ်နတၢ်အုၣ်သးယါန့ၣ် နမၤတဘၣ်လၢၤဘၣ်နီၤ, နဘၣ်အၢၣ်လီၤမဲာ်မဲာ်လီၤ. နမ့ၢ်အၢၣ်လီၤန့ၣ်မး နတၢ်ကမၣ်အဒိၣ်ကလီၤစှၤတကဲး. အဝဲန့ၣ်တၢ်မၤတရီတပါအတၢ်ကမၣ်မၤသးဒ်လဲၣ်. တၢ်မၤတရီတပါတၢ်ကမၣ် အနံၣ် 20 အပျးကတၢၢ် မ့ၢ်တမၤဆူးမၤဆါ အဘ့ၣ်အကုဘၣ်, မ့ၢ်တတီ မ့ၢ်တဒုးကဲထီၣ်တၢ်ပူၤလီၢ်ပူၤကျဲဘၣ်န့ၣ် အဝဲဒၣ်န့ၣ် အနံၣ် 20 ဒီးတၢ်ကမၣ်တခါဒီးလၢနမ့ၢ်ပှၤလၢ အကဲတၢ်ဘူၣ်တၢ်ဘါ ผู้นำจิตวิญญาณ အဝဲဒၣ် ကၠီၣ်တဲၣ်သူတၢ်ကတိၤ နမ့ၢ်တၢ်ဘူၣ်တၢ်ဘါခိၣ် ဒီးနလဲၤမၤကမၣ်ဒီးတၢ်ဘူၣ်တၢ်ဘါ အလုၢ်အလၢ် အတၢ်သိၣ်တၢ်သီတၢ်ဘျၢ အဝဲန့ၣ် တၢ်ကမၣ်လၢထံကီၢ်တၢ်ဘျၢ ဟ့ၣ် ဟ့ၣ်အါထီၣ်ကနၤဖဲန့ၣ်န့ၣ် အနံၣ်ပှဲၤဆံလၢဒုးတဲတဘၣ်ဘၣ်, တဘျုးမံၤတဘျုးမျိုး, အဃိသတးန့ၣ် အဝဲဒၣ်မ့ၢ်တၢ်ကစီၣ်တခါလၢသအုးသပှီၤဒိၣ်မးကနၣ်တဘူၣ်ဘၣ်, မၤလၢပှၤဖိသၣ်ပိာ်ခွါအခံဂီၤဒံဧါ ကဲမ့ၢ် တၢ်ပျိာ် ခီပကတဲမးလၢအသ့ၣ်စးဖီၣ် အကံၣ်လ့းတလီၤမၢ်ဒံးဘၣ်ဒီးတၢ်ပျိာ် ခီဖျိလၢကသူဝဲကသံၣ်မူၤဘှီး ကအီဝဲဒၣ်ဒီးသံး ကအိၣ်ဒီးတၢ်တၤကျိၣ်တၤစ့ ကကွၢ်ဝဲဒီးတၢ်ဂီၤမူဘၣ်အၢဘၣ်သီဒီး အဝဲတူၢ်ဝဲတန့ၢ်ဘၣ်ဒီး ကလံၣ်န့ၢ်ဝဲဒၣ် တပှဲၤဖိသ့ၣ်တဖၣ်ဒီး မၤတရီတပါဝဲ ဘၣ်ဆၣ်သနာ်က့ အတၢ်မၤဝဲဒၣ်န့ၣ် တလိၣ်က့ၤတူၢ်ဝဲဒၣ်ခဲကီတဃၣ်ဘၣ်, တၢ်ဒဲးဘးနီၢ်ခိလူၤအီၤချုးဝဲဒၣ်တပျၢ်နၢ်ဃီန့ၣ်လီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.